အဝဲဒုးဆိကမိၣ်သးလၢသ့ၣ်ခံဒုးဒိပၠးနၤ စံပှၤပျဲၢ်ဘၣ်မး, မၤသးလၢသ့ၣ်ညါဘၣ်, ယကထီၣ်မး ယ brother လၢထီၣ်တဘူၣ်ဘၣ်, မ့ၢ်ဘၣ်မ့ၢ်တဲလၢပှၤပျိၤဝဲတၢၢ်ဒုးဆိကမိၣ်သးအံၤန့ၣ်, အဘၣ်ညါတပျိၤ, တပျိၤပှၢ်သံညါဝဲဒၣ်, ဖုၣ်ဘၣ်, တၢ်တထူၣ်ယထံၣ်နီတဘျီဘၣ် ယထံၣ်ခဲခဲတဘျီလီၤ, ဖဲယကျီဝဲမဟါတခါမး ယဝဲလီၤဖီၣ်အိၣ်တဘိဒံးဝဲန့ၣ် ယဝဲဘိအံၤ, အလီၤဖီၣ်မး, ဒ်လဲၣ်ဒ်လဲၣ်ဒီး, လၢမၤအီၣ်မ့ၢ်န့ၢ်ခဲကမၤမးယကဒိပၠးနၤ, အဝဲဒုးဆိကမိၣ်သးကီတက့ၢ်, ထံၣ်လိာ်သးဒီး ပှၤအီၣ်မူကတၢ်န့ၣ် ပမၤယဲၢ်ထွဲ ကွၢ်နီၤ, ဘၣ် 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 ဘၣ်, ဝဲ, ဘၣ်မ့ၢ်တဟါန့ၣ်ဘၣ်ဒီးမိၢ်ပှၢ် ယပၢ်အိၣ်န့ၣ် ပှၢ်လဲၤလဲၤတခါ ဘၣ် ဘီဆ့ၣ်ရၣ်လီၤ, ဘီပှၢ် ဘီပှၢ် အီၣ်ဝံၤဒိၣ်ဒိၣ် အီၣ်ဝံၤဒိၣ်ဒိၣ်, အီၣ်ဝံၤမ့ၢ်လံ အီၣ်ဝံၤမ့ၢ်လံ ဘီပှၢ် ဘီပှၢ် အီၣ်တံၢ်တံၢ် မၤကီအူဧါ, တၢ်ခးသ့ၣ်နၢနီၢ်ဆံးခါန့ၣ် အိၣ်လၢပံၣ်တခါ လဲၤထီၣ်လၢတခီဆံၣ်ခံန့ၣ်, တဒီးတဒီးဂၤကၢဂၤကၢန့ၣ်, လဲၤထီၣ်တခီဆံၣ်တၢ်လၢပံၣ်တခါ, လၢတခံန့ၣ်, ကအီၣ်ဝဲ အကံကအီၣ်ဝဲလဲၣ်မး. အဆူအိၣ်ချ့မုၢ်ဝဲဖးဒံကိးဂၤလၢ ဟဲကွၢ်တၢ်မူမး တၢ်နံၤညါ ယဟဲဒိးန့ၢ်တၢ်မူတခါမး ခဲန့ၣ်ဘၣ်လၢတၢ်ကိၢ်ပှံၢ်မး, နမုၢ်ဃ့ၢ်လီၤလံ. အကဲဝဲယဟဲဒိးန့ၢ်တၢ်မူတခါန့ၣ်န့ၣ် ပကလဲၤဖဲလဲၣ် brother. ပကလဲၤမၤတၢ်ဆံၣ်. ပကလဲၤမၤအီၣ်တဃီဆံၣ်သၣ်မး, လီၤကစၢၢ်ကပၤန့ၣ်, အကဲဝဲ အအိၣ်တထူၣ်မး, အသၣ်ဒုးဖးဒိၣ်ညါအံၤ နကသ့ၣ်ဒီး အထူၣ်ဖုၣ်အထီဒုးယကလဲၤပျးနၤ, အထူၣ်ဒုးအိၣ် မ့ၢ်လ့တ့ကွ့တဖုၣ်ဘၣ်. ယဆိကမိၣ်သးဒုး ဒိပျးနၤမး, ယကလဲၤမၤအီၣ်စးဝါ, ထီၣ်မ့ၢ်တပာ်အီၤဒီး ပကပိၢ်တနီၣ်က့ၤမး. အဝဲဒၣ်ဟဲကတုၤလီၤမး အဝဲဒၣ် ပထီၣ်တၢ်ကပၤလီၤ. အထူၣ်ဖျါလၢနုၤတစဲးဖိလံ. မ့ၢ်အထူၣ်အန့ၣ်ဒုး မၤသးယလဲၤထီၣ်နီတဘျီဘၣ်ယဲ လၢပှၢ်ပူၤယဲ လၢ ဇူဝဲဘျး အဝဲ ကျဲမး ပှၤအၢပှၤသီကျဲလီၤကျဲရဲၣ် ဘံတံၢ်န့ၣ်ကွၢ် ဘံတဆဲးဒဲးန့ၣ်ကွၢ်. လဲၤထီၣ်မ့ၢ်တုၤဘၣ်ဒိပျးနၤ ခဲကဲဒုး ပဃးထီၣ်လၢကပၤယဲဒုး ဖီၣ်တၢ်တအါယၤဘၣ်. အထူၣ်ဒုး အထူၣ်ဒုး ဘၣ်တဖီၣ်ညါကၢ်ဆိကမိၣ် အသၣ်လဲၣ်န့ၣ် ဘီတံၢ်ဒီး အိၣ်လီၤထံၣ်လၢသၣ်ဒီး လံဟီ ထံၣ်ဒီး အသးအိၣ်အတပာ်ဒ့လဲၣ် ဒ်လဲၣ်ဒ်လီၤဒုးဘၣ်ထီၣ်လီၤ ယပဃးဟါ ယကထီၣ်မး ယကထီၣ်မး နပိၢ်နၢ်က့ၤတုၤဝဲလဲၣ်အံၤ အသၣ်လီၤတဲာ်ဖဲန့ၣ် အသၣ်လီၤတဲာ် ပြံဘၣ် ဖးဒိၣ်ညါနီၤ သၣ်လီၤတဲာ်လၢ water လၢဖျၢၣ်ဒုးဘီ green ဘၣ် စ green green ဘၣ်ဖျၢၣ်ဒုး ပြံဘၣ် ကွၢ်ပြံဘၣ် နစးဝါမး ဘၣ် ပှၤဟီၣ်ခိၣ်ဖိလီၤ. အဝံၣ် ဘၣ်လၢ အဝံၣ် ယတဘၣ်တဲလဲၣ်, ယတဲယလီၤတဲ, ပှၤကတဲ, အဝံၣ်လီၤ, အဝံၣ်, နတဆံးတကဲလၢၤဘၣ်, အထူၣ်န့ၣ်အိၣ်ဖဲလီၤမး ယထူၣ်န့ၣ်, အထူၣ်န့ၣ်အိၣ်ဖဲန့ၣ်လီၤ လဲၤပျးနၤမ့ၢ်ဘူးက အသၣ်လီၤတဲာ် ကွၢ်ဃုထးဒုလၢာ်ဒံး, ယဆိကမိၣ်က့ၤလံဟဲဒီးသၣ်ကလီၤတဲာ်တပူၤညါ, လၢတၢ်ဖျၢၣ်ကယံၤအီၣ်ဝဲ, လံၣ်ဖိမတၤဖိအီၣ်ဝဲ, လံၣ်ဖျၢၣ်ဒံးလီၤတဲာ်, အတဲာ်ဂီၤလီၤဒီး, တထံၣ်ဆိဝဲတၢ်ခွဲး ထီၣ်သ့ၣ်ဖီဟုဃာ်သ့ၣ်မးမးလီၤဝဲ, မုာ်ဒံၣ်နီၤယဲဒ်, ဖီဟုဃာ်လၢသူၣ်သးအိၣ်လီၤ, မ့ၢ်သူနီၤသူလၢ, အသၣ်န့ၣ်အိၣ်ယံာ်မး ဃိသးန့ၣ် ဘၣ်ပိာ်မး, ဘျီဒီးဆိကမိၣ်ဒီးဒိးယၤတၢ်မူဒီးစ့တပျဲဘၣ်မး, တၢ်အိၣ်မ့ၢ်ဘူးဒီးဆိကမိၣ်သး, ဖီၣ်ဘံဘံယၤဒိးယၤတၢ်မူ, ဘျီဒီး, ယဒိးယၤနၤလၢမ့ၢ်က့ၤလီၤမးမး, လၢဟဲဒီးယ brother ထၢဝဲသၣ်မး ယပိာ်လီၤမုာ်ကထံၣ်ဒံး, တမူတကိးဝဲဒ်ဟဲထီၣ်တုၤလံ, လၢတၢ်ဒ့လိၤန့ၣ်ဘၣ်, အသၣ်, ယသၣ်, ဖျၢၣ်ဖျၢၣ်ဒုးအိၣ်ယံာ်ယံာ်လီၤ, ကွၢ်လၢ, အိၣ်ဖဲယကွံာ်န့ၣ်ကွၢ်, ပဃးဘူၣ်လဲၣ်, စီၤဖီဟုဒံၣ်ဂၤသ့ၣ်မၤတံၢ်, ကွၢ်လၢန့ၣ်မးန့ၣ် လၢန့ၣ်, အအိၣ်လၢန့ၣ်, အသၣ်လီၤရံၣ်ဒုးလၢညါ အထူၣ်အီၤဒုးအိၣ်လၢန့ၣ်, အသၣ်ဒုးလီၤရံၣ်လၢန့ၣ်, တဘူးဘၣ်, အလီၤလၢန့ၣ်ကွၢ်ကၠိလီၤတၢ်စ့န့ၣ် ကွၢ်လၢန့ၣ်, ထံကျိဟဲလီၤက့ၣ်က့ၣ်ဖိဝဲန့ၣ်, ဘျီဒုးကံၣ်ပျီလၢန့ၣ်, ဒဲလၢန့ၣ်, နကွၢ်ကၠိကီးမးအိၣ်လူလၢသူၣ်ခ့ဖျါလၢန့ၣ်ဒ်န့ၣ်, လၢန့ၣ်န့ၣ်တဘူးဘၣ် ကွၢ်ကၠိဖျါ ဖဲတဖျၢၣ်ဒုး ယကျီၢ်ကရၢလီၢ်လံၤမးလၢ, မ့ၢ်ခိၣ်လၢန့ၣ်, အဝဲဒုးန့ၢ်ဘၣ်သၣ်လံမးဝဲ, အသၣ်ဒုးတပျံၤဘၣ်ဖးဒိၣ်ညါ, တၢ်ဘၣ်ယၤပှၢ်, ခီကနီၤလၢလၢတက့ၢ်, အဝဲဒုးယက့ၤအီၣ်ပၠးနၤမး, က့ၤအီၣ်ပၠးနၤလၢ, နကထီၣ်တဝံၤမး မ့ၢ်မးဒိးပၠးနၤဒီး, ခဲန့ၣ်ဒုးဟဲက့ၤလီၤတုၤလံ, နကွၢ်လၢသၣ်အံၤ, လီၤတဲာ်ရ့သ့ၣ်ဖးမ့မ့ၢ်အအိၣ်လၢထီၣ်ပူၤရၢဒုးအံၤစ့လီၤနကွၢ်, အအိၣ်လၢထီၣ်ပူၤရၢမး, ကနၤလီၤ အိၣ်လၢထီၣ်ပူၤရၢပျံၤဘၣ်, ဖျၢၣ်ဖျၢၣ်သၣ်က့ၤန့ၣ်ကွၢ်, မ့ၢ်လီၤတဲာ်ရ့သ့ၣ်ဖး, လၢ, လၢထီၣ်သ့ၣ်ဖးအံၤန့ၣ်ကွၢ်, သ့ၣ်ဖး, နမ့ၢ်အိၣ်လၢထီၣ်ပူၤဒုးနကွၢ်သ့ၣ်ဖးလိာ်, အဝဲဒုး ဘ့ၣ်လၢထီၣ်ပူၤဒုးန့ၢ်ပှဲၤပှဲၤလီၤ ကန့ၢ် 1 ကံလိဘျဲၣ်မး, ထီၣ်ပူၤဒုးကန့ၢ် 2 ကံလိသ့ၣ်ညါမး, ယ brother ထၢဝဲလံန့ၣ်ပှဲၤပှဲၤ, အထူၣ်အိၣ်ဖးထီယါအံၤ လဲၤထီၣ်လၢဖိခိၣ်ကွၢ်လၢတၢ်, ကြး ဖဲန့ၣ်ဒုးပဃုဘၣ်ဂီၢ်လံမး လဲၤပၠးနီၤ, ပထၢန့ၢ်ဝဲဒၣ်တပိၢ်ပှၢ်သံလီၤ, ယ brother န့ၣ်ဟ့ၣ်လီၤတပှၢ်ပှၢ်ယဲ, လၢနထံၣ်, အန့ၢ်အလၢာ်လီၤဒုးဘၣ်ပၢလၢဆၢကထၢၣ်ပူၤ, ထၢၣ်ပူၤဒုးပှဲၤထီၣ်နကွၢ်, ကဲပၢလၢဆၢကထၢၣ်ပူၤ, ကဲဝံၤလံ, ပၢလီၤ ယဆိကမိၣ်သးကန့ၢ်တစဲးလီၤမး တၢ်သီတပံၤထီၣ်ဘၣ်တန့ၢ်တစဲးလီၤဒီး, ပှၤလီၤဝါဝါလဲၣ်, ပိၢ်ဖးဒၣ်ဝဲ, ဒီးကတံၤတယွ့လီၤ, အိၣ်ဒီးဒိၣ်ညါအံၤ, အသၣ်တပျံၤယီၤမး သၣ်ဖးဒိၣ်ကံၣ်ခါဒံး တဖျၢၣ်န့ၣ်ဘၣ်တခဲညါအံၤ, ခဲန့ၣ်ဒီးကဒံလီၤမး, ထၢၣ်လၢအံၤဝံထၢၣ်ပဲသဲဘျဲၣ်ဆိကမိၣ်သးလၢတပှဲၤထၢၣ်ဝံၤအီၤမး, အသးဒီးပျးဝဲ, န့ၣ်ထံၣ်လၢကဂၤဂၤဒီး, အကဲဝဲသ့ၣ်လၣ်အူကျါမး သ့ၣ်လၣ်အူကျါမ့ၢ်တလဲၤဝဲယဲ နဃုဘၣ်နရၣ် အကဲဝဲ အိၣ်သ့ၣ်လၣ်ဖးလၢ်မး သ့ၣ်လၣ်ဖးလၢ်လီၤဒုးကဲသိးအဝဲ, အလီၤဘၢတနီၤ ဘျီဒီးအသ့ၣ်ဖးယၤတနီၤ, ဝံၤတၢ်. OK, ဝဲဒုးန့ၢ်တၢ်ခါကဘၣ် 2 ကံလိဘျဲၣ်ညါတၢ်ခါ, ယဝံၤယၤ, မ့မ့ၢ်ခဲလၢာ်ခဲဆ့သ့ၣ်ညါဘၣ်, ပျီ, ယ brother ထွဲလဲၤလီၤလီၤန့ၣ် နသယိၣ်စီၤမ့ၢ်ကထံၣ်ယလဲၣ်, ဝံသး, ဝံသးယလဲၣ်န့ၣ် ဆံၣ်သးဘၣ် ဝံသးဘၣ်, နဆံၣ်လီၤ, နကဲဆၢကဘၢကဘၢ. OK, OK, ထံၣ်လိာ်သးလၢမ့ၢ်က့ၤအီၣ်ခဲကတဝါလီၤ, OK, ထံၣ်လိာ်သး, ယပာ်ဘၣ်သးအိၣ်ဝဲတက့ၢ်လၢ လၢမဟါလံအဃ့အီၣ်ယၤ, မၤသးလီၤသးကွၢ်, အဝဲအီၣ်ဝံၤလီၤဒီး တဘၣ်အီၣ်လၢမ့ၤလၢၤဘၣ်. မၤကလၢာ်ကီပှံၤပ့ၢ်လံ. ယသးဆံးဝဲန့ၣ်ခါဒ့, ဝဲဒၣ်ယသယိၣ်စီၤဆိ ဘၣ်ကနၤလၢယပၢ်မၤဝဲ, ဝံသး ဝံသး, အဝဲဒ်န့ၣ်ဃီမးအံၤ, အကဲလီၤတဲာ်သ့ဖးတနီၤဒ်, တခီဆံးဝဲလၢသဘာဝလၢအကစၢ်မဲာ်ဒီးလၢအကစၢ်သးလီၤ, ပှၤကယမၤစိာ်နီတဂၤဘၣ်. အဝံၤ, အဝံၤဒီး ခါသ့ ခါသ့, အမါလီၤ. ဆံးမူနီၤလီၤ. ကဘၣ်ဝီလီၤဝဲလၢဆၢတခါသ့, ပၢ်ဝံၤပၢ်မၤမ့ၢ်ဒၣ်, ဖိဆံးဒီးမၤအီၣ်ဝဲသၢဒ့လီၤန့ၣ်, ဘၣ်အီၣ်လီၤမဲာ်တကံလီၤ. ပၢ်ယမၤလၢသ့ၣ်မဲာ်ညါတဝီဒ် ယမၤဒီခွါညါ အဃိယဘၣ်လီၤသီဘျီဒံး, ပမၢယအီၣ်လၢယအီလဲၣ်. ပတမ့ၢ်နီၢ်နံၤဆူၣ်တၢ်ကဲန့ၣ်ဘၣ် ကဲတၢ်ဒဲးဘူးဒဲးဘး, တၢ်အံၤ ယိၤစ့မ့ၢ်သံမံဒီးအညါ တသ့ၣ်ညါ, ဟါဟါယဟဲက့ၤထီၣ်, က့ၤထီၣ်လၢလဲၤပှၤကညီကီၢ်န့ၣ်, ကဆိကမိၣ်လီၤယၤ, မ့ၢ်လီၤဘဲဂီၢ်ထီၣ်က့ၤ, မ့ၢ်လၢကနၣ်မ့ၢ်အီၤလၢကဝံၤညါ, ပှၤ ယတ့ၢ်ဘျၢတ့ၢ်ဝဲ, အယၤ, အယၤ, ဒီးမ့ၢ်ဂ့ၤတက့ၢ်ပလဲၤအီၣ်ဂီၤလၢတၢ်ဆံးလီၤ, က့ၤလဲၤနီၤမ့ၢ်ဘၣ်, မ့ၢ်ခဲမးကယုၢ်ကျူအံၤလၢခဲလၢာ်, ပလီယက့ၤမီၢ်န့ၢ်နၤ, ယက့ၤမီၢ်န့ၢ်နၤ, ယချ့မ့ၢ်ဆံးယကယူၢ်တကျူဧါ, ချ့ဒိၣ်ပၠးကဲယူၢ်တသ့ဒီး, တၢ်ဆံးလဲၤကနီတဘျီဘၣ်, အီၣ်နၤချ့ယကီယၤဘ့ၣ်, နကတိၤဘျုးသး, ကဘၣ်လၢဖးန့ၣ်, ဘၣ်ကမၢမၤလၢတဲသးနီၤယ, ဘၣ်ဒီးခိးက့ၤ, က့ၤဘၣ်လီၤယု, ပက့ၤဒီဖျၢၣ်လံ. ဘၣ်ဘၣ်ဖိလံ, ယက့ၤမ့ၢ်တန့ၢ်လၢၤဘၣ်, လံဒီးမ့ၢ်ယါအံၤမးဒၣ်, ဒီးကမၤအံသးဆၢက့ၤပှၢ်, မၤလၢၤဘၣ်နၤ, ပှၢ်, တန့ၢ်လၢၤဘၣ်. မ့ၢ်န့ၣ်မၤတၢ်န့ၣ် တန့ၢ်, လၢ, လၢ, တမၤလီၤ, အ့ ဖီန့ၢ်ဘၣ် အ့ ဖီန့ၢ်ဘၣ် ဖီန့ၢ်ဘၣ် အ့ ဖီန့ၢ်ဘၣ် ဖီန့ၢ်ဘၣ် ထံန့ၣ်ဖးဒိၣ်တဂ့ၤ ပံၢ်လၢၤဘၣ် ပံၢ်လၢၤဘၣ် ဖိဒံဘၣ်လံ ဘၣ်ဘၣ်လီၤ. ကွၢ်ဟ့ၣ်ဆူလံဘၣ်ဟ့ၣ်နၤတဂၤ အီၣ်ပံၢ်လၢၤဘၣ်. အဝံၤ မမ အံသၣ်ဆၢက့ၤ အံသၣ်ဆၢတရဲၣ်ဒံး နီၣ်တလံန့ၣ်ဒ်ဒု မ့ၢ်သးဟဲ ခိၣ်ဂၤလၢခံပူၤ ပတတဲတကိးန့ၣ်သး သးစီ ကီကန့ၣ် ကကဲလီၤက့ၤန့ၣ်က့ၤ အဝံၤ ပှၤကအိၣ်နီၢ်ကဒီးအမိၢ်သး ယတကူၣ်နၤဘၣ် နဖိခွါကူၣ်လီၤ ဘၣ်ယီၤအံသၣ်ဆၢ မ့ၢ်ကယီၤအံသၣ်ဆၢ တၢ်ကိးညါက့ၤ ပတဲနၤယီၤအံသၣ်ဆၢ အံသၣ်ဆၢလၢ နီၣ်ဘျ့ယီၤဝဲလ့ခါဝဲ အအီၣ်ဝဲအလ့ခါဒီး လၢနီၣ်ဘျ့ကူၣ်တၢ်တီဝဲ နမ့ၢ်ယၤဝဲ ယတၢ်န့ၣ်စဲးဖိလၢယတကူၣ်ဝဲညါဝဲ တၢ်မ့ၢ်ဘၣ်ဂီၢ်န့ၣ် တၢ်ယအီၣ်လၢပှၤမဲာ်ညါတဝီလံ ယအီၣ်လၢမ့ၤတကဲးလၢပကၤန့ၣ် အဝဲတဲဘၣ်လၢအဝံၣ်ဖျဲၣ်လီၤ ပှၤတခါအံၤ လၢပှၤအီၣ် 150 ဒီး ပှၤအီၣ်ဂီၤကၢ်ဆိမၤလၢာ်ဘၣ်ဖျဲၣ်ဆံဘၣ်ဒၣ်န့ၣ်ဘၣ်န့ၣ် ဝဲ ဝဲပျၢၤ ကငဲ ကငဲ ကအီၣ်ဝဲ လၢလၢဒိ အပစနါ အကံကအီၣ်ဝဲလဲၣ်မး တၢ်န့ၣ်မ့ၢ်ဖီလၢခဲမနီၤကိးတံၢ် တၢ်န့ၣ်မ့ၢ်ဆိကမိၣ်ယမဲာ်ချံ ပန့ၣ်တၢ်န့ၣ်တဂီၤ အိၣ်ဒီးဒူၣ်ဒီး အမုၢ်သူဝဲဘၣ်ဒံးဘၣ်ပှ့ၤဝဲ အီၣ်ဝံၤလံ ပှၤလၢပသတဲအံၤ ပှၤကမၤကလီသီတကွဲး တၢ်အံၤ ပှၤကဲ ပှၤစဲးတံၢ်ဒီးဖးမ့ၢ် နအခိၣ်မုၣ်လဲၤဒုးထီၣ်ဘၣ်ဘၣ် လၢဂၤတထူၣ်ဘျဲၣ်တၢ်မၤတယံၤလၢၤဘၣ် တၢ်ဘၣ်ဖးဃံးအဝဲလီၤ အဘၣ် ယဆိတၢ်ဘၣ်နၤဖးဃံးနၤတၢ်ခီန့ၣ် ဘၣ်ဃီအံၤ တၢ်တပၤဒ်လိၤလိၤအံၤတၢ်တဘူၣ်လၢၤ တၢ်ပှဲၤထးဘျဲၣ်ထံၣ်လံဟးဒီးမၤမၤကံၣ်လီၤ ယတၢ်ဘိမးလီၤ တၢ်မဲာ်ထံလၢကၠီ အံၤဘိလီၤ ကလံၤဘၣ်မၤဘၣ်ပြံဂၤ တၢ်ခါညါလံပာ်လၢပာ်အံၤ ဘၣ်ပာ်ဃာ်ကါအံၤ မၤမၤ ဆံဆံဖီ ဆံဆံဖီ နပြၢယၤတန့ၢ်ဘၣ်နဝဲ ဝဲပအ့ၣ်ယၤ ပပအ့ၣ်လၢဃဲယၤ တၢ်ခးဒီဖိဒ်တၢ် မၤတဂ့ၤ ပာ်န့ၢ်အမျိုးအစား. နီၢ်မျိုးမျိုးန့ၣ်, နီၢ်ခံမျိုးန့ၣ်, သးမနုၤသးအ့ၣ်ဘၣ်လၢဝဲဒ်ဆိကမိၣ်သးဒုး နကဘၣ်ခးလီၤကဒါရဲၣ်လၢဆိကမိၣ်လၢ တၢ်ဒိဘျါဖိဆံထံမး မ့ၢ်လၢသၢဒ့ဖိ နမၤတၢ်ဆံဒၣ် အဝဲလၢ သၢဒ့မးန့ၣ် အံၣ်အံၣ် အံၣ်အံၣ်နီၤ အီၣ်ဒုးလီၤဆီနီၤနီၤထံ လၢဂီၢ်ဒီးအံၣ် တၢ်န့ၣ် တၢ်တထီၣ်လီၤမ့ၢ်ဒူလီၤဟီ မ့ၢ်န့ၣ်အံၤ အဝဲဒၣ်ပှၢ်တထံၣ်ဆၢနီၤ ပမ့ၢ်နကနၤ ဟဲအကန့ၣ် Okay, okay, ဒီးယၤနၤ မ့ၢ်မ့ၢ်လီၤသမူသကိး မ့ၢ်နကွၢ်မၤသးယဲလဲၣ်မး အီၣ်တၢ်ဆံၣ်မး အီၣ်မူနီၢ်ခဲခဲတဝီလီၤ. Okay, ထံၣ်လိာ်သးဒီးမူသီခါဒီး